ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိယစံးဘျုးဘၣ်ကစၢ်ယွၤဒိၣ်မး, ကစၢ်ယွၤအဲၣ်နၤ, ကစၢ်ယွၤအဲၣ်ယၤ, ကစၢ်ယွၤကတဲာ်ကတီၤဝဲမုၢ်နံၤမုၢ်သီလၢနဂီၢ်ဒီးလၢယဂီၢ် တနံၤဘၣ်တနံၤ, ပှဲၤဒီးကစၢ်ယွၤအဘျုးအဖှိၣ်လီၤ. ဖဲပအိၣ်မူအခါ ပကဘၣ်ကွၢ်ဆၢၣ်မဲာ်တၢ်ကိးဂၤဒဲးလီၤ. နတၢ်ကွၢ်ဆၢၣ်မဲာ်ဒီးယတၢ်ကွၢ်ဆၢၣ်မဲာ်န့ၣ် အတဒ်သိးဘၣ်. နတၢ်လဲၤကျဲဒီးယတၢ်လဲၤကျဲန့ၣ် အတဒ်သိးဘၣ်. ဘၣ်ဆၣ် ဖဲပအိၣ်မူအခါဒီး ပကဘၣ်လဲၤတၢ်လၢကစၢ်ယွၤဂံၢ်ဘါလီၤ. ထါစံးထီၣ်ပတြၢၤ 71 န့ၣ် အဆၢဖိ 19 တဲဒၣ်, ယကလဲၤတၢ်လၢကစၢ်ယွၤဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနအိၣ်လီၤ. စီၤဒၤဝံးတဲဝဲဒၣ်လၢ ယကလဲၤတၢ်လၢကစၢ်ယွၤဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနအိၣ်လီၤ. စီၤဒၤဝံးလဲၤတၢ်လၢကစၢ်ယွၤဂံၢ်ဘါဒီး စီၤဒၤဝံးကတိၤဝဲဒၣ်, ပှၤလၢအတီအလိၤန့ၣ်မ့ၢ်ဒၣ်ထဲကစၢ်ယွၤတဂၤလီၤ. နၤယၤလၢပတၢ်အိၣ်မူပူၤ ပှၤလၢအကဟုကယာ်ပှၤ, ပှၤလၢအဆိၣ်ဂ့ၤပှၤ, ပှၤလၢအလူလီၤတၢ်ဆိၣ်ဂ့ၤဆိၣ်ဝါ လၢပတၢ်အိၣ်မူ, ပှၤလၢအဟ့ၣ်ပှၤတၢ်အိၣ်မူန့ၣ် မ့ၢ်ဒၣ်ကစၢ်ယွၤလီၤ. ဒီပုၢ်ဝဲၢ်နၤဒီးယၤန့ၣ် ခဲန့ၣ် ပအိၣ်ဝဲဒၣ်လၢ တၢ်ဒုးတၢ်ယၤအပူၤလီၤ. နၤယၤပကဲပှၤစူၢ်က့ၤနာ်က့ၤတၢ်ဖိ, ပကဲပှၤခရံာ်ဖိ ပတဲလီၤသးလၢပကဲပှၤခရံာ်ဖိလံန့ၣ် ပအိၣ်လၢတၢ်ဒုးတၢ်ယၤပူၤလီၤ. ပကဘၣ်ဒုးတၢ်ဒီးသးအၢသးကလၤ, ပကဘၣ်ဒုးတၢ်လၢနီတဂၤအတၢ်ဒုးက့, ဒီးပကဘၣ်ဒုးတၢ်ဒီးပဟံၣ်ဖိဃီဖိယဲ, ဒီးပကဘၣ်ဒုးတၢ်ဒီးမုၣ်ကီၤလံၢ်က့. ကစၢ်ယ့ၣ်ၡူးခရံာ်ကတိၤတၢ်ဖဲလၢ လူၤကၣ် အဆၢဒိၣ် 6 ဆၢဖိ 27 တုၤလၢ 31 န့ၣ်, မ့မ့ၢ်ယဲဒၣ်အံၤ ယစံးဘၣ်ပှၤလၢအနၢ်ဟူတၢ်သုဝဲသ့ၣ်အံၤ, အဲၣ်သုဒုၣ်သုဒါတက့ၢ်. ပှၤလၢအသးဟ့သုတဖၣ်န့ၣ် မၤဂ့ၤအီၤတက့ၢ်. ပှၤလၢအဆိၣ်အၢသုတဖၣ်န့ၣ် ဆိၣ်ဂ့ၤအီၤတက့ၢ်. ပှၤလၢအကတိၤတရီတပါသုတဖၣ်န့ၣ် ဘါထုကဖၣ်န့ၢ်တၢ်လၢအဂီၢ်တက့ၢ်. ဖဲန့ၣ်ကစၢ်ယ့ၣ်ၡူးခရံာ်ကတိၤတၢ်ဘၣ်ဃးဝဲဒၣ်လၢ ကစၢ်ယ့ၣ်ၡူးခရံာ်တဲ, ယဲဒၣ်အံၤယစံးဘၣ်သုနီၤ, အဲၣ်သုဒုၣ်သုဒါနီၤ. ပတၢ်အိၣ်မူပူၤန့ၣ် ပကတိၤဘၣ်ပဒုၣ်ပဒါန့ၣ် အဘူးဘူးလီၤ. တဘျီတခီၣ်န့ၣ် ဖဲပဟံၣ်ဖိဃီဖိလီၤ. ပကဘၣ်ဒုးတၢ် ပဟံၣ်ဖိဃီဖိန့ၣ် တဘျီတခီၣ်န့ၣ် ကတိၤပှၤလၢအတမုာ်ဘၣ်ပှၤဘၣ်အိၣ်ယ့, ဒီးပကတိၤဘၣ်အီၤလၢအတမုာ်ဘၣ်အီၤဘၣ်အိၣ်ယ့, တၢ်ကတိၤလၢအတကဲထီၣ်တၢ်ဃူတၢ်ဖိးဘၣ်အိၣ်ယ့, ဘၣ်ဆၣ်န့ၣ် ပကဘၣ်အဲၣ်အီၤလီၤ. တဘျီတခီၣ်ပဟံၣ်ဖိဃီဖိန့ၣ် ကကတိၤကမၣ်ပှၤဒၣ်ဟီ, ပတၢ်အိၣ်မူစ့ၢ်ကီး ပကတိၤကမၣ်ပဟံၣ်ဖိဃီဖိဒၣ်ဟီ, ဒီးပှၤအဂၤလၢတၢ်ချၢနာ်က့သ့ၣ်န့ၣ် ကကတိၤကမၣ်ပှၤ, အဝဲန့ၣ်ကဲဒုၣ်ဒါလီၤ တၢ်သ့ၣ်တဖၣ်န့ၣ်. အဃိန့ၣ် ကစၢ်ယ့ၣ်ၡူးခရံာ်တဲ အဲၣ်သုဒုၣ်သုဒါတက့ၢ်. ပှၤလၢအသးဟ့သုန့ၣ် မၤဂ့ၤအီၤတက့ၢ်. ပဝဲဒၣ်ပကဲဟီၣ်ခိၣ်တၢ်ဖံးတၢ်ညၣ်နီၤ, ပှၤလၢအသးဟ့ပှၤ ပကလဲၤမၤဂ့ၤအီၤလၢကျဲယဲလဲၣ်နီၤ. ကစၢ်ယ့ၣ်ၡူးခရံာ်တဲလၢမၤဂ့ၤအီၤ, ပှၤလၢအသးဟ့သုန့ၣ် မၤဂ့ၤအီၤတက့ၢ်နီၤ. ပကဘၣ်မၤဂ့ၤ ပှၤလၢအသးဟ့ပှၤ, ပှၤလၢကွၢ်ပှၤတမုာ်ဘၣ်, ပှၤလၢသူၣ်ဒိၣ်သးဟ့ပှၤ, မၤဂ့ၤအီၤလၢတၢ်တမံၤမံၤ လၢတၢ်ကူၣ်သ့အဖီခိၣ်, နမၤဂ့ၤအီၤမ့ၢ်တဘၣ်ဘၣ်န့ၣ် ဃ့တၢ်ကူၣ်သ့, ဃ့ကစၢ်ယွၤအသးစီဆှံကမၤစၢၤနၤ ဒီပုၢ်ဝဲၢ်နီၤ. ပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်နီၤ. ပကထံၣ်ဘၣ်ဖဲပအိၣ်မူအံၤ ပကနၢ်ဟူဘၣ်ပှၤဆိၣ်ပှၤဒၣ်ဟီ, ပှၤကိးဂၤဒဲးကနၢ်ဟူဘၣ်ပှၤဆိၣ်အီၤ. ယဲဒၣ်စ့ၢ်ကီး ယတၢ်အိၣ်မူလၢညါခါန့ၣ် ပှၤဆိၣ်ယၤမးမးလီၤ, ယဆိၣ်ပှၤညီက့. အဃိန့ၣ် ကစၢ်ယ့ၣ်ၡူးခရံာ်တဲဒၣ် ပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်နီၤ. အဃိန့ၣ် ပှၤမ့ၢ်ဆိၣ်အၢနၤဒီပုၢ်ဝဲၢ်နီၤ, နဟံၣ်ဖိဃီဖိမ့ၢ်ဆိၣ်နၤ, နဝၤမ့ၢ်ဆိၣ်နၤ, နမါမ့ၢ်ဆိၣ်နၤန့ၣ် ဆိၣ်ဂ့ၤအီၤနီၤ. ဒီးပှၤလၢအဂၤ နမ့ၢ်ဘၣ်ကွၢ်ဆၢၣ်မဲာ်ဒီးကလုာ်ဂၤနီၤ, လၢအတမ့ၢ်နကစၢ်ပှၤကလုာ်ဘၣ်, လၢနမၤသကိးတၢ်လၢတၢ်ဖံးတၢ်မၤလီၢ်မ့ၢ်ဂ့ၤ, နကဘၣ်ကွၢ်ဆၢၣ်မဲာ်လီၤ. နဟဲအိၣ်ဖဲအမဲရကၤကီၢ်ထံတဘ့ၣ်ကီၢ်တဘ့ၣ် နလဲၤမၤတၢ်အါတက့ၢ်ပှၤဆိၣ်နၤရၤမး တၢ်မၤလီၢ်ပူၤန့ၣ်, ယလဲၤမၤတၢ်မၤလၢတၢ်မၤလီၢ်ပူၤ, ယဟဲအိၣ်အမဲရကၤကီၢ်န့ၣ် ပှၤဆိၣ်ယၤဒီနံၤကျၢၤ. အဃိန့ၣ် ကစၢ်ယ့ၣ်ၡူးခရံာ်တဲ ပှၤလၢအဆိၣ်နၤန့ၣ် ဆိၣ်ဂ့ၤအီၤ. ပှၤဆိၣ်နၤဒီးနဆိၣ်ဆၢက့ၤဒီး အကဲဝဲဒ်သိး နကဲတၢ်ဒ်သိးသိးဒီးအီၤလီၤမး. အကဲဝဲပှၤမိၢ်နၤဒီး နမ့ၢ်မိၢ်ကဒါက့ၤအီၤဒီး နကဲတၢ်မိၢ်တၢ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်တဲဒၣ်လၢ ပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်နီၤ. ပှၤလၢအကတိၤတရီတပါသုတဖၣ်န့ၣ် ဘါထုကဖၣ်န့ၢ်တၢ်လၢအဂီၢ်တက့ၢ်နီၤ. ပှၤမ့ၢ်ကတိၤတရီတပါနၤနီၤ, ပှၤမ့ၢ်တဲဆူးတဲဆါနၤ, ကွၢ်လၢပှၤကတဲနၤန့ၣ် ဘါထုကဖၣ်န့ၢ်တၢ်လၢအဂီၢ်. ဖဲလၢပှၤဒုၣ်ဒွဲၣ်စံးအၢနၤ ကတိၤတရီတပါနၤန့ၣ် နမ့ၢ်ဘါထုကဖၣ်န့ၢ်တၢ်လၢအဂီၢ်န့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် ဟဲက့ၤဘၣ်နၤ, တုၤလၢခံ တုၤလၢအတၢ်အိၣ်မူထူၣ်ဖျဲးလီၤန့ၣ် အတၢ်ဆိၣ်ဂ့ၤက့ၤဘၣ်ဒီးအီၤဒ်သိးသိးလီၤ. အဃိန့ၣ် ပှၤလၢကတိၤတရီတပါသ့ၣ်တဖၣ်န့ၣ် ပကဘၣ်ပာ်ထီၣ်ဘၣ်တၢ်လီၢ်ဂီၢ် ပှၤလၢအဒဲနဘိးပာ်တခီန့ၣ် ဟ့ၣ်အီၤလၢအဝဲတခီတက့ၢ်. ဒီးပှၤလၢအဟံးန့ၢ်နယၣ်န့ၣ် သုတတြီအဟံးန့ၢ်စ့ၢ်ကီးဒီးနဆ့တဂ့ၤနီၤ. ပှၤလၢအဟံးန့ၢ်နယၣ်န့ၣ် သုတတြီအဟံးန့ၢ်စ့ၢ်ကီးဒီးနဆ့တဂ့ၤ ကစၢ်ယ့ၣ်ၡူးခရံာ်တဲဒၣ်နီၤ. ခဲယဲၢ်ပှၤလၢအဃ့တၢ်လၢနၤတဂၤလၢ်န့ၣ် ဟ့ၣ်အီၤတက့ၢ်နီၤ. တဘျီတခီၣ်န့ၣ် ပကဟးထံၣ်ဘၣ်နီၤ ပဒီပုၢ်ဝဲၢ်ဃ့အီၣ်တၢ်လၢကျဲကပၤအိၣ်နီၤ ကၠီၤဒီးလ့ၤတဘ့ၣ်နီၤ. တနီၤနီၤန့ၣ် ကၠီၤဒီးလ့ၤန့ၣ် အကွဲးလီၤဝဲလၢလ့ၤပူၤန့ၣ် God bless you နီၤ အသ့ၣ်ညါကစၢ်ယွၤနီၤ ဘၣ်ဆၣ်တသ့ၣ်ညါတၢ်မ့ၢ်တၢ်တီဒံးဘၣ်နီၤ. အဝဲမ့ၢ်ဃ့နၤတၢ်န့ၣ် ဟ့ၣ်ဒိးနီၤ ပှၤလၢအဃ့နၤတၢ်တဂၤလၢ်လၢ်န့ၣ် ဖဲတၢ်လီၢ်အိၣ်ဒီးနၤ ဖဲနဟ့ၣ်သ့န့ၣ် ဟ့ၣ်အီၤဒီပုၢ်ဝဲၢ်နီၤ ဟ့ၣ်လၢတၢ်သးကဆှီဖီခိၣ် ဟ့ၣ်လၢတၢ်သးမုာ်ဖီခိၣ် အဝဲန့ၣ်နကဘၣ်ဆိၣ်ဂ့ၤလီၤနီၤ. ပှၤတဂၤဟ့ၣ်တမုာ်ဘၣ်ဒီး ဟ့ၣ်န့ၢ်ဆူၣ်ဟ့ၣ်လၢတၢ်သူၣ်တမုာ်သးတမုာ်ဖီခိၣ် ကန့ၣ်ဟ့ၣ်တဂ့ၤ, ဟ့ၣ်မ့ၢ်တကဲဘၣ်, ဟ့ၣ်နီၤ ပှၤ ကစၢ်ယ့ၣ်ၡူးခရံာ်တဲနၤလၢဟ့ၣ် ပှၤလၢအဃ့နၤတၢ်တဂၤလၢ်လၢ်န့ၣ် ဟ့ၣ်အီၤတက့ၢ်နီၤ. ဒီးပှၤလၢအဟံးန့ၢ်နတၢ်န့ၣ် သုတက့ၤဃ့အီၤတဂ့ၤနီၤ. အဝဲဒုး ပှၤတနီၤဆိကမိၣ် ပှၤတဂၤဟံးဆိဟံးစ့ ဒီးတက့ၤဟ့ၣ်က့ၤယၤ တဘၣ်သးမုာ်ဝဲလဲၣ်နီၤ. အခီပညီကစၢ်ယ့ၣ်ၡူးခရံာ်အီၤဒုးတဲဒၣ်လၢပှၤလၢအဃ့ဆိနတၢ်န့ၣ်နီၤ သုတက့ၤဃ့ကဒါတဂ့ၤ. ဒီး ဒ်သုဆှၢလၢပှၤကညီကမၤသုအသိးန့ၣ် မၤအီၤဒ်န့ၣ်အသိးတက့ၢ်နီၤ. လၢနတၢ်အိၣ်မူတဘျီတခီၣ်န့ၣ် နအဲၣ်ဒိးလၢ နမါန့ၣ်ကဝံသးစူၤနၤ, နဝၤန့ၣ်ကဝံသးစူၤနၤ, နလီၢ်ကီလၢနမါဝံသးစူၤနၤန့ၣ် နဘၣ်ဝံသးစူၤဆိနမါ, နမ့ၢ်လီၢ်ကီလၢ နဝၤဝံသးစူၤနၤန့ၣ် နဘၣ်ဝံသးစူၤဆိနဝၤ. အခီပညီဒ်သိး နအဲၣ်ဒိးလၢနမါဝံသးစူၤနၤလဲၣ်လဲၣ် နတဝံသးစူၤအီၤဘၣ်ဒီး တဘၣ်ယံၤဘၣ်နီၤ. နအဲၣ်ဒိးလီၢ်ကီလၢနဝၤဝံသးစူၤနၤလဲၣ်လဲၣ် နတဝံသးစူၤနဝၤဒီး အတဘၣ်ယံၤဘၣ်တခါန့ၣ် တၢ်လံာ်စီဆှံအီၤဒုးတဲဒၣ်လၢ ဒ်နဆှၢလၢပှၤကညီကမၤနၤအသိးန့ၣ် မၤအီၤဒ်န့ၣ်အသိးတက့ၢ်ဒီး နကဘၣ်ဝံသးစူၤ နမါစ့ၢ်ကီး နဝၤစ့ၢ်ကီးနီၤ. ဒ်သိးနကဘၣ်ဆိၣ်ဂ့ၤပှၤဂၤ, နမ့ၢ်ဆိၣ်ဂ့ၤပှၤဂၤဒီးပှၤဂၤကဆိၣ်ဂ့ၤနၤလီၤ. နမ့ၢ်ဆိၣ်ဂ့ၤနမါဒီးနမါကဆိၣ်ဂ့ၤနၤလီၤ. တချုးလၢ နဆှၢလၢပှၤဂၤကဆိၣ်ဂ့ၤနၤဘၣ်န့ၣ် ဆိၣ်ဂ့ၤဆိပှၤဂၤနီၤ. ကစၢ်ယ့ၣ်ၡူးခရံာ်တဲန့ၣ် လၢတၢ်န့ၣ်အမဲာ်ညါန့ၣ် တဲဒၣ်ဖဲ 35 တဲန့ၣ် လၢန့ၣ်အမဲာ်ညါ အဲၣ်သဒုၣ်သဒါတဖၣ်ဒီးမၤဂ့ၤတၢ်တက့ၢ်နီၤ. ပကဘၣ်အဲၣ်ပဒုၣ်ပဒါနီၤ ဒီးပကဘၣ်မၤဂ့ၤတၢ်နီၤ. ပှၤပဒုၣ်ပဒါလၢအခီပညီပှၤလၢကထီဒါပှၤနီၤ, ပှၤလၢကမၤအၢမၤသီပှၤသ့ၣ်တဖၣ်န့ၣ် ပဘၣ်အဲၣ်အီၤနီၤ. ဘၣ်ဆၣ်န့ၣ် ပဝဲဒၣ်န့ၣ် ပအိၣ်ဒီးကစၢ်ယ့ၣ်ၡူးခရံာ်အမံၤ ပဘၣ်ကျၢၢ်ဘၢပသးလၢကစၢ်ယ့ၣ်ၡူးခရံာ်အသွံၣ်စီဆှံစိမိၤ, ဘၣ်ကျၢၢ်ဘၢဖံဖိဃီဖိလၢကစၢ်ယ့ၣ်ၡူးခရံာ်အသွံၣ်စီဆှံစိမိၤနီၤ. ပမံၤလၢပှၤခရံာ်ဖိလံနီၤ, ကစၢ်ယ့ၣ်ၡူးခရံာ်အမံၤန့ၣ် ဒိၣ်န့ၢ်တၢ်ခဲလၢာ်လီၤ. နၤယၤပမၤနၢၤတၢ်လၢကစၢ်ယ့ၣ်ၡူးခရံာ်အမံၤလီၤ. ကစၢ်ယ့ၣ်ၡူးခရံာ်တဲ သုမ့ၢ်ဃ့တၢ်မံၤမံၤလၢယမံၤဒီးယကမၤလီၤ. အဲၣ်သဒုၣ်သဒါဒီးမၤဂ့ၤတၢ်ဒီး သုတမုၢ်လၢ်ဘၣ်လၢသုကဒိးန့ၢ်က့ၤတၢ်နီတမံၤဘၣ်ဒီး ဒုးလိၣ်တၢ်တက့ၢ်. ဒီးသုကန့ၢ်ဘၣ်အဘျုးဖးဒိၣ်ဒီး သုကကဲထီၣ်တၢ်ထီကတၢၢ်အဖိခွါတဖၣ်လီၤ. ပမ့ၢ်အဲၣ်ပဒုၣ်ပဒါဒီးပမ့ၢ်မၤဂ့ၤတၢ်န့ၣ် ပကကဲဘၣ်တၢ်ထီကတၢၢ်ဖိခွါ, ပကကဲဘၣ်ယွၤအဖိခွါနီၤ. ပကကဲဘၣ်ယွၤအဖိခွါလီၤ. မၤသးဒ်န့ၣ်ဒီး ဒ်သုပၢ်သးကညီၤတၢ်အသိးန့ၣ် သးကညီၤတၢ်သုဝဲစ့ၢ်ကီးတက့ၢ်. ဒ်သိးပပၢ်ကစၢ်ယွၤသးကညီၤပှၤနီၤ, အဲၣ်ဘၣ်ပှၤနီၤ, ဟ့ၣ်လီၤပှၤဖိခွါကစၢ်ယ့ၣ်ၡူးခရံာ် ဒ်သိးပကတုၤလၢတၢ်အုၣ်က့ၤခီၣ်က့ၤဒီး ပကန့ၢ်ဘၣ်တၢ်မူထူယိာ်. နၤယၤဖဲပအိၣ်မူလၢဟီၣ်ခိၣ်ခါနီၤ, ပကထံၣ်ဘၣ်ပဒီပုၢ်ဝဲၢ်လၢဘၣ်ကီဘၣ်ခဲဘၣ်ဖှီၣ်ဘၣ်နးအိၣ်နီၤ, ပကဘၣ်သးကညီၤစ့ၢ်ကီးဒီး ပကဘၣ်အဲၣ်ပှၤလၢပဃၢၤနီၤ. တၢ်လၢအရ့ဒိၣ်လၢပတၢ်အိၣ်မူပူၤန့ၣ် ဒီပုၢ်ဝဲၢ်နီၤ, ပကဘၣ်အဲၣ်ကစၢ်ယွၤဒီး ပကဘၣ်အဲၣ်ပှၤလၢပဃၢၤလီၤ. အဘူးကတၢၢ်နီၤ, ပကဘၣ်အဲၣ်ပဟံၣ်ဖိဃီဖိစ့ၢ်ကီးလီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤက့ၤသုကိးဂၤဒဲးတက့ၢ်. အၤမ့ၣ်.